ကဲ, ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ နၤလၢအဂ့ၤကိးဂၤဒဲး. အဝဲအံၤဘၣ်ဃးလၢ ပှၤကညီဒီးအကသံၣ်သ့ၣ်ဂံၢ်ဝၣ်စဲအဂ့ၢ်အကျိၤနီၤ. အဝဲန့ၣ်ပဟံးန့ၢ်လၢ အဝဲကညီလုၢ်လၢ်ထူသနူအလံာ် ဘၣ်လၢ ကသံၣ်သ့ၣ်ဂံၢ်ဝၣ်စဲတကပၤနီၤ. အဝဲ တၢ်ကွဲးအီၤန့ၣ်ကမ့ၢ်ဝဲ လံာ်တဘ့ၣ်ဃီလၢ ဃဲၣ်နီၣ်ဘှဲၣ်ဘီထးလူၤတၢ်ကွဲးအဘ့ၣ်တၢအပူၤနီၤ. အဝဲအံၤ ကသံၣ်သးဘံၣ် ပကတဲဘၣ်ဃးလၢကသံၣ်သးဘံၣ်အသီတခါ, အဝဲအအီစ့ၢ်ကီးလီၤနီၤ. နဘၣ်မၤအီတဘျီဂီၤစ့ၢ်ကီးလီၤနီၤ. တၢ်လၢနလိၣ်ဘၣ်န့ၣ်မနုၤလဲၣ်န့ၣ်, တၢန့ၣ် သပှ့ၤမုၣ်, နဘၣ်မၤန့ၢ်သပှ့ၤမုၣ်နီၣ်တၢၤဖိန့ၣ်တဝး, ခံခါတခါန့ၣ် ကနဲစီနီၣ်တၢၤဖိတဝး, သၢခါတခါန့ၣ် မဲာ်တဲးလဲးတဒံ, ထဲဘုချံတဖျၢၣ်, လွံၢ်ခါတခါန့ၣ် ဟုထံ, ပှဲၤခွးအီထံတခွး. နကဘၣ်မၤန့ၢ်အီၤဒ်လဲၣ်, နကဘၣ်မၤအီၤဒ်လဲၣ်ဟီဒ်န့ၣ်, မၤန့ၢ်ကနဲစီ, မဲာ်တဲးလဲးအတဒံ, သပှ့ၤမုၣ်, ဒီးဟုထံခဲလၢာ်, ဒ်တၢ်ထိၣ်တၢ်ဒွးလၢအဖီခိၣ်အသိးန့ၣ်, ဝံၤ ကျဲကျီဃုာ်အီၤတပူၤဃီ, တုၤလၢအဘၣ်လိၣ်ဝံၤ, နအီလီၤတဘျီဃီသ့ဝဲန့ၣ်လီၤ. ကသံၣ်တခိၣ်အံၤန့ၣ် သ့ဒၣ်ထဲလၢနကမၤအီၤတဘျီအဂီၢ်အဃိ, တၢ်ကဘၣ်ကတဲာ်ကတီၤဆိဘၣ်စၢၤတၢ်လၢအလိၣ်သ့ၣ်တဖၣ်န့ၣ်လီၤ. နကဘၣ်သူအီၤဒ်လဲၣ်ဟီဒ်န့ၣ်, လၢပှၤသးပှၢ်အဂီၢ်န့ၣ်, ကျဲအီအီၤဒ်အံၤ, တနံၤန့ၣ် ကျဲအီၤသၢဘျီ, တုၤလၢပှဲၤထီၣ်သၢသီ, ဒီးနတၢ်ဆါန့ၣ်ကဘျါက့ၤဝဲလီၤ. မ့ၢ်တဘျါက့ၤဂ့ၤဒံးဘၣ်န့ၣ် မၤအီၤတုၤအပှဲၤထီၣ်တနွံတက့ၢ်. နအီမ့ၢ်အါန့ၢ်တနွံဒၣ်လဲာ်န့ၣ် အကမၣ်အလီၢ်တအိၣ်ဘၣ်. တဲနအီမ့ၢ်အါနာ်က့န့ၣ် ကမၣ်တအိၣ်ဘၣ်. ဒီးတၢ်လၢကသံၣ်ဘ့ဒီအံၤဟီဒုး နအီအကမၣ်တအိၣ်ကြီဘၣ်နီၤ. လၢကမၤသံမၤဆါနၤဒုးတအိၣ်ကြီဘၣ်. တၢ်မ့ၢ်အိၣ်ဒၣ်လၢ တနီၤနီၤန့ၣ် ဘၣ်လိၣ်တဘျီဃီလီၤ. တနီၤဒုး တဘၣ်လိၣ်ဘၣ်နၤ, တဘၣ်ဃးလိာ်သးဘၣ်. ကန့ၣ်အိၣ်ဝဲနီၤ. နာ်က့ ဒ်လဲၣ်ဒ်လဲၣ် အဝဲဘၣ်ဃးလၢ ကသံၣ်ဘ့ဒီဒုးအိၣ်အမျိုးအါယံမးနီၤ. နမ့ၢ် ပှၤအါဂၤဘၣ်လိၣ်အါမံၤ, တနီၤနီၤကသံၣ်န့ၣ် ပှၤတဂၤဂ့ၤတဂၤဂ့ၤအီဝဲဘၣ်လိၣ်, ကသံၣ်တခါန့ၣ် တနီၤနီၤ ပှၤတဘျုးဒံးဘျုးဂၤအီဝဲဘၣ်လိၣ် ကသံၣ်တခါန့ၣ် လၢအကျါန့ၣ် စှၤကိးဂၤန့ၣ် တဘၣ်လိၣ်ဘၣ်ယန့ၣ်အိၣ်ဝဲက့နီၤ. ကသံၣ်အဝဲအံၤန့ၣ်ဟီဒုး ဘၣ်ဃးအဘၣ်လိၣ်တၢ်ဆါဒ်လဲၣ်ဟီဒုးန့ၣ် လၢပှၤပသိၣ်ဘၣ်တၢ်ခုၣ်ဒီးကဲထီၣ်တၢ်သးအံၤ အကသါဝဲတန့ၢ်ဘၣ် အကသါဃံး တကးဘၣ်န့ၣ် အကသါထီၣ်အကသါလီၤ သီၣ်ဃံဃူဃံဃူ သီၣ်အံအံဒီးတၢ်ဘှံးအသး အဝဲန့ၣ်လၢပှၤတဖၣ်အဂီၢ်န့ၣ် အမ့ၢ်မၤအီကသံၣ်အဝဲအံၤန့ၣ် ဒ်သိးပတဲပၠးအီၤလၢအဖီခိၣ်ဖဲမုၢ်ကိၣ် တၢ်နဲၣ်ကျဲအသိးန့ၣ်မ့ၢ်နီၤ, အတၢ်ဆါန့ၣ် ကဘျါက့ၤဝဲဒၣ်ကစုဒုန့ၣ်လီၤ. အဝဲဃီဒုး ဘၣ်လၢကသံၣ်တခါဃီဒုး အိၣ်ပှဲၤလီၤနီၤ. အဃိန့ၣ်ကိးဂၤဒဲး တၢ်ဘျုးလီၤနီၤ.